ဟါဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တနၤညါအံၤ ဟံးန့ၢ်တၢ်ကစီၣ်လၢ Matichon Online အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ်ဒီး ပကလဲၤသကိးလၢ Ukraine အကီၢ် တၢ်ကစီၣ်တစဲးဖိကဒီး, တၢ်ကစီၣ်တခါအံၤန့ၣ်ဒီး အဝဲကွဲးဝဲဒၣ်အခိၣ်တီတဲဝဲဒၣ် รัสเซียส่งโดรน 470 ลำ ขีปนาวุธครึ่งร้อยถล่มยูเครน ดับเจ็ดอื้อ โปแลนด์ปิดสนามบิน หว่านลูกหลง အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ် Russia သူဝဲဒၣ် drone အဘ့ၣ် 470 လဲၤစုးထံးလီၤဝဲဒၣ် လၢ Ukraine အဝ့ၢ်တဖျၢၣ်အပူၤ, တဲဝဲဒၣ်ပှၤဘၣ်ဒိဘၣ်ထံးဒီးပှၤသံန့ၣ် ကအိၣ်အဂၤ 50 ညါ, ဝံၤဘျီန့ၣ်ဒီး မ့မ့ၢ်လၢ Poland တကပၤဃီန့ၣ် အသုဝဲ အိၣ်ဘူးဝဲဒၣ်ဒီး Ukraine အကီၢ်အဃိန့ၣ် အသုဝဲပံးဝဲဒၣ် အကဘီယူၤပျီ, ဘၣ်ယိၣ်ဝဲဒၣ်လၢ drone ဂီၢ်မုၢ်ဂီၢ်ပၤသ့ၣ်တဖၣ်အံၤန့ၣ် ကဟဲဖျိးနုာ်ဘၣ်လၢအသုဝဲသ့ၣ်တဖၣ်အကီၢ်န့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တၢ်ကစီၣ်ကွဲးလီၤဝဲဒၣ်ဖဲ 19 11 2025 ဖဲ မုၢ်ဃ့ၢ်လီၤ 5 နၣ်ရံၣ် 44 ပနံးဖဲအပူၤကွံာ်အံၤန့ၣ်လီၤ. ကိးနံၤဒဲးလီၤ ဒီပုၢ်ဒီဝဲၢ်သ့ၣ်, မ့ၢ်ကတုၤလၢတၢ်ဂၢၢ်ခါန့ၣ်ဒီး ပထံၣ်ဘၣ်လၢ Russia န့ၣ် အဝဲမၤဆံးအဲၣ်ဝဲဒၣ် Ukraine ကိးနံၤဒဲးလီၤ. သ့ၣ်ညါဝဲဒၣ်လၢပှၤ Ukraine န့ၣ် ကလိၣ်ဘၣ်ဝဲဒၣ်မ့ၣ်အူဖးဆါ လၢတၢ်ဂၢၢ်ခါလၢကမၤကလၢၤအသး, အဃိသတးဒီးန့ၣ် ဒ်သိးဒီးပှၤ Ukraine သ့ၣ်တဖၣ်သုတသူဘၣ်မ့ၣ်အူဖးဆါတဂ့ၤန့ၣ် အဝဲမၤဟးဂီၤဝဲဒၣ်လီမ့ၣ်အတၢ်လီၢ်သ့ၣ်တဖၣ်န့ၣ် ဖဲမၤဝဲဒၣ်ကန့ၢ်န့ၣ် မၤဟးဂီၤဝဲဒၣ် ဒ်သိးဒီးပှၤ Ukraine သ့ၣ်တဖၣ်န့ၣ် ကဘၣ်သဂၢၢ်ဒီးတၢ်ဂၢၢ်လၢအနးနးကျံၤကျံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် Russia အတၢ်သးဆံးအဲၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢတၢ်ဒုးလၢအကဲထီၣ်ဝဲဒၣ်အသးလၢ Russia ဒီး Ukraine အဘၢၣ်စၢၤန့ၣ်ဒီး ပတသ့ၣ်ညါလၢၤဘၣ် မ့ၢ်ကလဲၤကတၢၢ်ဆံးယံာ်လဲၣ်. ဘၣ်ဆၣ်နာ်က့ဒီး တဲဝဲဒၣ်ဖဲလါထီၣ် 19 သီန့ၣ်ဒီး Reuters အတၢ်ကစီၣ် ပာ်ဖျါထီၣ်ဝဲဒၣ်လၢပှၤသံအဂၤ 10 ဒီးပှၤဘၣ်ဒိခဲလၢာ်အဂၤ 40 အခီပညီသံဒီးဘၣ်ဒိန့ၣ်အဂၤ 50 န့ၣ်သ့န့ၣ် တဲဝဲဒၣ်ဖဲန့ၣ်န့ၣ်ဒီး Russia န့ၣ် သူဝဲဒၣ်အကျိမျိာ်သၣ် ခဲလၢာ် 48 ဖျၢၣ် ဒီး drone အဘ့ၣ် 470 လဲၤစုးထံးခးလီၤဝဲဒၣ်လၢ Ukraine အဝ့ၢ်တဝ့ၢ်ကိးဝဲဒၣ်အမံၤလၢ Ternopil အဝ့ၢ် အိၣ်ဝဲဒၣ်လၢ Ukraine အမုၢ်နုာ်တကပၤ ဖဲမုၢ်ဖဲမနၤအံၤလီၤ တဲဝဲ. အဃိန့ၣ်ဒီး အ drone ဒီးအကျိဖးဒိၣ်ချံသ့ၣ်တဖၣ်န့ၣ်ဒီး လဲၤလီၤတဲာ်မၤဟးဂီၤဝဲဒၣ် ဘၣ်ဃးဒီးလီမ့ၣ်အဂံၢ်ဘါသ့ၣ်တဖၣ် ဘၣ်ဃးဒီးတၢ်ဆှၢထီၣ်ဆှၢလီၤကျဲသ့ၣ်တဖၣ် လၢ Ukraine အကီၢ်ဟးဂီၤဒိၣ်ဒိၣ်မုၢ်မုၢ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢအတၢ်ခးတဘျီညါအံၤန့ၣ်ဒီး တမ့ၢ်လၢခးလီၤဝဲဒၣ်ထဲလီမ့ၣ်အတၢ်လီၢ် ဒီးကျဲမုၢ်ကျဲဘိသ့ၣ်တဖၣ်န့ၣ်ဘၣ်, ကခးဃုာ်စ့ၢ်ကီးဝဲဒၣ်ဒီးပှၤဒူဖိပှၤသဝီဖိ ပှၤခူဖိဝ့ၢ်ဖိဖဲန့ၣ်အတၢ်အိၣ်တၢ်ဆိးအလီၢ်တဲဝဲဒၣ်. အဃိသတးဒီးန့ၣ်ဒီး တၢ်ဟးဂူာ်ဟးဂီၤန့ၣ်ဒုးရးမး, ပတီၢ်တုၤလၢတဲဝဲတၢ်လီၢ်တဘျုးတီၤဘၣ်တၢ်ပတုာ်ကွံာ်ဝဲဒၣ်လၢတၢ်ကဆှၢမ့ၣ်အူဖးဆါ လၢပှၤဒၢးပှၤလီန့ၣ်လီၤ. အဃိသတးဒီးန့ၣ်ဒီးတဲဝဲဒၣ် ခါခါအံၤတၢ်ဂၢၢ်လံ, ပှၤဝ့ၢ်ဖိသ့ၣ်တဖၣ်န့ၣ်ဒီး ဘၣ်သဂၢၢ်ဒီးတၢ်နးနးကျံၤကျံၤ, အခီပညီတၢ်ဂၢၢ်လၢအနး လၢတအိၣ်ဒီး တၢ်ပီးတၢ်လီလၢကမၤလၢာ်အသုဝဲသ့ၣ်တဖၣ်ဘၣ်န့ၣ်လီၤ. ပှၤတဂၤဧၢ, မ့မ့ၢ်လၢအဝဲ ထံကီၢ်လၢန့ၣ်တၢ်ဂၢၢ်န့ၣ်ဒုးနတလိၣ်တဲလၢၤဘၣ်, နထိၣ်သတြီၤဒီးတၢ်ဂၢၢ်လၢယိၤကီၢ်တန့ၢ်ဘၣ်. တၢ်ဂၢၢ်လၢယိၤကီၢ်န့ၣ် ပတဲလၢဂၢၢ်ထဲလဲၣ်ထဲလဲၣ် ဘၣ်ဆၣ်နာ်က့ဒီး ယံာ်ကဲတလီၤနီတဖျၢၣ်ဘၣ် နီတလိၣ်ဘၣ်နီၤ, အကမူၣ်တကဲမးတလီၤဘၣ်. အန့ၣ်ဘၣ်န့ၣ် တၢ်ဂၢၢ်ပသးနးတချုးလံ. မ့မ့ၢ်လၢန့ၣ်တကပၤဒုးနတလိၣ်တဲလၢၤဘၣ်နီၤ, ပှၤအိၣ်လၢကီၢ်မုၢ်နုာ်လၢန့ၣ်တကပၤန့ၣ် စနိလီၤဖးညါခးသၣ် အဃိသတးဒီးန့ၣ်ဒီး တၢ်မၤလၢာ်စဲးလၢကမၤလၢာ်တၢ်မ့ၢ်တအိၣ်ဘၣ်ဒုး နးဒိၣ်မးလီၤ. လီၤသးကညီၤ. ဝံၤဘျီန့ၣ်ဒီး Ukraine အမဟါထၢဝဲၤကျိၤန့ၣ်ဒီး အမံၤလၢ Igor Klimenko အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢ ပှၤလၢအသံလၢအဝဲ Russia ခးဃီၤဝဲဒၣ်မျိာ်သၣ် ဒီးအ drone အဘ့ၣ် 470 တဘျီညါအံၤန့ၣ် ပှၤသံဝဲဒၣ်လၢဝ့ၢ် Ternopil န့ၣ် အဂၤ 10, ဒီးပှၤဘၣ်ဒိဝဲဒၣ်အဂၤ 40, ပှၤဘၣ်ဒိအဂၤ 40 ကျါန့ၣ်ဒီး ပၣ်ဃုာ်စ့ၢ်ကီးဒီးပှၤဖိသၣ် 12 ဂၤညါန့ၣ်လီၤ. ဖိသၣ်ဒုးတကျၢၤတၢ်နီတမံၤဘၣ်, ဘၣ်ဆၣ်သနာ်က့ခီဖျိလၢ တၢ်လ့ၤခိၣ်လၢ တအိၣ်ဒီးတၢ်ဒိသူၣ်ဒိသးဘၣ် မုၣ်ကီၤလံၢ်ဟဲကုာ်ထီၣ်တဂၤန့ၣ် အတၢ်သူၣ်က့ၣ်သးက့ၣ်အဲၣ်ဒိးန့ၢ်ပှၤထံပှၤကီၢ်, မၤန့ၢ်ဆူၣ်အီၣ်န့ၢ်ဆူၣ်ပှၤထံပှၤကီၢ် ပကိးလၢအမံၤလၢပူတ့ၢ်တဂၤအံၤန့ၣ် အတၢ်ဒိသူၣ်ဒိသးတအိၣ်ဘၣ်အဃိသတးဒီးန့ၣ်ဒီး ဘၣ်ဒိဘၣ်ထံးပှၤဖိဒံဖိသၣ်သ့ၣ်တဖၣ် လၢအပူၤကွံာ်ဒီးပှၤဖိသၣ်သံတစှၤလံဘၣ် ခီဖျိလၢပှၤတဂၤအံၤအတၢ်ဟူးတၢ်ဂဲၤန့ၣ် မ့မ့ၢ်လၢအဝဲ Ukraine အကီၢ်ခိၣ် Volodymyr Zelensky န့ၣ်ဒီး အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်တၢ်သူၣ်ထီၣ်လၢအမ့ၢ်ပှၤတၢ်အိၣ်တၢ်ဆိးအလီၢ် ဒီဒူၣ်တဲဝဲဒၣ်လၢဝ့ၢ် Chernobyl န့ၣ်ဒီး ဘၣ်ဟးဂီၤဝဲဒၣ်ဒီး Russia အမျိာ်သၣ်ဒီးအ drone သ့ၣ်တဖၣ် အဃိသတးဒီးန့ၣ်ဒီး ပှၤတနီၤနီၤန့ၣ် အိၣ်ကတံာ်ထီဃာ်အသး လၢဒၢးလီၤပှီၢ်ဖီလာ်န့ၣ် ပှၤမၤစၢၤထီၣ်မၤတန့ၢ်ဒံးဘၣ် ကလံၤသီၣ်ဂီၤသ့ၣ်တဖၣ် တၢ်ချံၣ်ဒိၣ်မးတဲဝဲ အဃိသတးဒီးန့ၣ် ထဲလီၤကတၢၢ်လီၤကတၢၢ်ရူဒုလီၤ. ပှၤသ့ၣ်တဖၣ်န့ၣ်ဒုး နမၤစၢၤမ့ၢ်တချုးခံဘၣ်အံၤ ဆိကမိၣ်သးတၢ်ဂၢၢ်ကကးအံၤန့ၣ်ဒုး တမ့ၢ်လၢအဝဲကသံလၢတၢ်လီၤစုာ်လီၤပှီၢ်ဘၣ်အီၤတနီၤက့ တကသံလၢတၢ်ဂၢၢ်တနီၤလီၤ, လီၤသးကညီၤဒိၣ်မး. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ မ့မ့ၢ်လၢ Ukraine အကီၢ်ခိၣ်န့ၣ် ပာ်ဖျါထီၣ်ကဒီးဝဲ ဃ့ထီၣ်ကဒီးဝဲဒၣ်လၢ အဝဲထံကီၢ် ပကိးဝဲဒၣ်လၢ Europe တကပၤမ့ၢ်ဂ့ၤ ထံကီၢ်လၢ အနၢ်ပၢၢ် Ukraine သ့ၣ်တဖၣ်န့ၣ် တဲဝဲဒၣ်မ့ၢ်သ့န့ၣ်ဒီး ဆီၣ်သနံးအါထီၣ်ကဒီးကွၢ် Russia ကီၢ်တဘ့ၣ်အံၤတထံၣ် ဒ်သိးဒီးအသုဝဲသ့ၣ်တဖၣ်န့ၣ်ဒီး ကပတုာ်ကွံာ်တၢ်ခးဝဲဒၣ် Ukraine ဖးထီဖးယွဲၢ်လွံၢ်နံၣ်လံ တဲဝဲဒၣ်အသုဝဲသ့ၣ်တဖၣ်န့ၣ် ခးပှၤလၢအဂ့ၢ်တဘၣ်ကျိၤတလဲဘၣ် ဒီးဃ့ထီၣ်စ့ၢ်ကီးဝဲဒၣ် တဲဝဲဒၣ်ဖဲတၢ်ဒုးတၢ်ယၤတဝံၤဒံးဘၣ်အခါန့ၣ် ဒ်သိးဒီးပကဒီသဒၢလီၤပနီၢ်ကစၢ်သးကသ့အဂီၢ်န့ၣ်ဒီး မၤစၢၤကွၢ်ပှၤလၢကျိချံမျိာ်သၣ်လၢအဒိၣ်အထီလၢပကဒီသဒၢလီၤ ပနီၢ်ကစၢ်သးဒီး Russia န့ၣ်တက့ၢ် တဲဝဲဒၣ်. ဒီးပထံၣ်ဘၣ်လၢ Zelensky ဒုးဃ့ထီၣ်ဝဲဒၣ်ထီဘိလီၤ လၢမၢပှၤမၤစၢၤအီၤ မၢပှၤမၤစၢၤအီၤ လၢအဝဲဒၣ်ဘၣ်ဃးဒီးကျိချံမျိာ်သၣ်သ့ၣ်တဖၣ် တဲဝဲသုမ့ၢ်တမၤစၢၤပှၤဒုး ပကီၢ်ဒုးကဟးဂီၤအဂီၢ် တယံာ်ဘၣ် ပကီၢ်ပတၢ်အိၣ်တၢ်ဆိးအလီၢ်ပဒ့ပီးလီၢ်အံၤန့ၣ်ဒီး ကကဲထီၣ်ကွံာ် Russia အတၢ်န့ၣ်လီၤ. မ့မ့ၢ်လၢ Poland လၢအထံကီၢ်လၢအအိၣ်ဘူးဝဲဒၣ်ဒီး Ukraine န့ၣ်ဒီး အဝဲမ့ၢ်စ့ၢ်ကီးဝဲဒၣ် NATO ထံကီၢ် member တဘ့ၣ်စ့ၢ်ကီး အဝဲဘုၣ်တၢ်လီၤဝဲဒၣ်အသးလၢ Ukraine ကီၢ်လၢမုၢ်နုာ်တကပၤ အသုဝဲခဲခါအံၤန့ၣ် တဲဝဲဒၣ်ပံးကွံာ်ဝဲဒၣ်အကဘီယူၤပျီခံတီၤ ကဘီယူၤပျီကိးဝဲဒၣ်အမံၤလၢ Rzeszów တဘ့ၣ် ဒီး Lublin တဘ့ၣ် ကဘီယူၤပျီခံဘ့ၣ်န့ၣ် အသုဝဲဘၣ်ပံးဃာ်ဝဲဒၣ်တစိၢ်တလီၢ်န့ၣ်လီၤ. ဝံၤဘျီန့ၣ်ဒီး လၢအကတၢၢ်တဲဝဲဒၣ်လၢ สั่งระดมเครื่องบินรบของโปแลนด์และพันธมิตรเป็นมาตรการป้องกันเพื่อปกป้องน่านฟ้าของตน အဝဲ Poland သနာ်က့န့ၣ်ဒီး ဃ့ထီၣ်ဝဲဒၣ် လၢအဝဲ NATO အထံကီၢ်သ့ၣ်တဖၣ်န့ၣ် ကဟဲဆီလီၤဝဲဒၣ်အကဘီယူၤဒုးသုး ဒ်သိးဒီးကဒီသဒၢစၢၤဝဲဒၣ် Poland အမူကပိာ်လိၤ လၢအဝဲ Russia အမျိာ်သၣ်မ့ၢ်ဂ့ၤ အကျိချံသ့ၣ်တဖၣ်မ့ၢ်ဂ့ၤန့ၣ် သုတဟဲယူၤနုာ်ဃီၤလၢ Poland အကီၢ်ပူၤတဂ့ၤန့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒီးမၤတဘၣ်လၢၤဘၣ် ဒီပုၢ်ဒီဝဲၢ်သ့ၣ်, ပမ့ၢ်တဲထီၣ်တၢ်ကစီၣ်ဘၣ်ဃးဒီး Ukraine ဒီး Russia ပှဲၤဘျီလဲၣ်ဒီး ပသးကညီၤဘၣ် Ukraine ကိးဘျီဒဲးလီၤ. ဒီးအကီၢ်ခိၣ်တဂၤန့ၣ်ဒုး ယဆိကမိၣ်သးဒုး မ့ၢ်ပှၤတဂၤလၢဂုာ်ကျဲးစၢးလၢပှၢ်ပှၢ်, မ့မ့ၢ်ပှၤတနီၤနီၤန့ၣ်ဒုး ကကွၢ်ဝဲဒၣ်တဘၣ်မဲာ်ဘၣ်ဒုးကအိၣ်မး, မ့မ့ၢ်ယဲဒၣ်ဒုးယကွၢ်ယသးကညီၤဘၣ်ဝဲ, ပှၤတနီၤတဲဝဲဒၣ်လၢ ဟးဃ့ ဟးဃ့ ဟးဃ့ထဲပှၤတၢ်လဲၤလဲၤလီၤ. ကစၢ်ဃီန့ၣ် မၤစၢၤလိာ်သးတသ့ဘၣ်, ဒီးတၢ်နမၤစၢၤလိာ်သးသ့ဧါ, နဘၣ်ဟးဃ့ပှၤတၢ်ဝဲ, မၤစၢၤလိာ်သးမ့ၢ်သ့န့ၣ် ဆိကမိၣ်သးတမ့ၢ်လၢအကဟးဃ့ပှၤတၢ်က့ၤဘၣ်. ခီဖျိလၢကစၢ်တၢ်လၢတၢ်ပှဲၤတအိၣ်ဘၣ်အဃိန့ၣ်ဒီး ဘၣ်လဲၤဃ့ထီၣ်တၢ်မၤစၢၤလၢအမဲရကၤအိၣ်တဘျီဘျီ, လၢ UK တဘျီဘျီ, လၢထံကီၢ်လၢ Europe သ့ၣ်တဖၣ်တဘျီတဘျီ လၢကမၤစၢၤအီၤ, ယဆိကမိၣ်သးတၢ်မၤစၢၤမ့ၢ်တအိၣ်ဘၣ်ဒီး အထံကီၢ်ကဖျိးဖးယံာ်လံ. ခီဖျိလၢအဝဲမ့ၢ်ကီၢ်ခိၣ်တဂၤလၢ အကစၢ်ဒုးအၢၣ်လီၤမး လၢတၢ်လၢတၢ်ပှဲၤလၢတၢ်စုကဝဲၤမနုၤမတၤဒုးတအိၣ်ဘၣ်, မ့ၢ်ဘၣ်ထိၣ်သတြီၤ မ့ၢ်ဘၣ်ခးလိာ်သးဒီး Russia ဒုး ခးတနၢၤဘၣ်. အဃိသတးဒီးန့ၣ်ဒီး အဝဲတြီဆၢဃာ်ဝဲဒၣ် ဒီသဒၢဃာ်ဝဲဒၣ် Russia န့ၢ်လၢတၢ်ဆၢကတီၢ် 4 နံၣ်အတီၢ်ပူၤန့ၣ်ဒီး ဟဲသးခီဖျိလၢထံဂုၤကီၢ်ဂၤသ့ၣ်တဖၣ် အတၢ်မၤစၢၤအသုဝဲသ့ၣ်တဖၣ် ဂီၢ်မုၢ်ဂီၢ်ပၤအဃိန့ၣ်လီၤ. မ့တမ့ၢ်ကန့ၣ်ဘၣ်ဒီး ယဆိကမိၣ်သးလၢ ဘျးလံ Putin အီၣ်လီၤကၠီလံ. အဝဲန့ၣ်ဒီးမ့ၢ်ကဒီးဝဲဒၣ် Russia အတၢ်အၢတၢ်သီလၢမၤနးမၤကလံၤကဒီးဝဲဒၣ် Ukraine ဒိၣ်ဒိၣ်မုၢ်မုၢ်တဘျီကဒီးအကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုး.